ကဲ ခဲပသ့ဃာ်ညၣ်လံနီၤ, ညၣ်ဝဲပလဲၤဃုအီၣ်ဖဲမုၢ်ကီးန့ၣ်လီၤ. ဝဲ အိၣ်က့ၤဖဲအဃံလီၤနီၤ, တၢ်တခါပကခီထံၣ်အီၤ, ညၣ်အီၤပကယဲၢ်အီၤမး. တဟါညါအံၤန့ၣ် ပကဒိကွၢ်ဂုာ်ပသမူသကိးတၢ်တစဲးဖိနီၤ, ဘၣ်ဃးလၢ ညၣ်လၢပလဲၤမၤန့ၢ်အီၣ်သ့ၣ်တဖၣ်န့ၣ် မ့ၢ်ပတ့အီၣ်ဒ်လဲၣ်နီၤ, လၢပကၠီဒ်န့ၣ်ဝဲတဲဝဲဒၣ် ကယဲၢ်အီၣ်ဝဲတနီၤ ဒီးကချီဆံၣ်အီၣ်ဝဲတနီၤ. OK, မ့ၢ်ဝံၤဒီးဒ်လဲၣ်ဒီး ကဟ့ၣ်ကွၢ်က့ၤသုတဝီလီၤနီၤ. ကဲ ဟဲကွၢ်ဘၣ်သကိးသမူသကိးဧၢ, အံၤန့ၣ် ယဲၢ်ဝ့ၢ်ဝံၤလံနီၤ, ယဲၢ်ဝ့ၢ်ဝံၤလံ, လၢတခါအံၤန့ၣ် ချီဆံၣ်ထီၣ်ဝဲတကပၤ, တဖးဒိၣ်လီၤဝဲန့ၣ်, ဝဲန့ၣ်အီၣ်လၢကးကးလီၤဝဲန့ၣ်. တၢ်ဝဲဝဲပဆံးဒီးတနီၣ်ကျ့ဘျီ ဒုးကဲထီၣ်ဟ့ၣ်ဆူၣ်ထံ. မ့ၢ်ဧါ, တၢ်ခါန့ၣ်ယဲၢ်ဘၣ်ဆူၣ်ဒီးတနီၣ်ကျ့ထီဘိမ့ၢ်ဧါ. ဒ်သိးလၢတကဲဘူးဃဲဘၣ်မး, ဒီးကဝံၣ်ဂီၢ်. တၢ်န့ၣ်ကဲဝဲဒၣ် ဒ်လဲၣ်, မိၢ်လုၢ်ပၢ်လၢ် မိၢ်လုၢ်ပၢ်လၢ်ဘၣ်ကိးအ အဝဲကဲတၢ်မၤအီၣ်အမ့ၢ်နူတခါ, အဝဲအိၣ်ထဲတနီၣ်ကျ့ထံလီၤ, လၢခဲဒုးစုဒုး ကဆီမး, မ့ၢ်ဘူးလီၤခံပူၤဒုး နဘ့ၣ်အီၣ်တၢ်ဘၣ်, ကဆီမုၢ်နီၤလီၤအံၤ, ကဲထီၣ်ဝဲဝါပိာ်ကလါ, ဒီးထံန့ၣ် အခိၣ်နၢ်ကၠီထံန့ၣ် လီၤဝဲဖဲကသူထံဟ့ၣ်ဆူၣ်ထံပူၤခဲလၢာ်လီၤ. အီၣ်ဝံထီၣ်စဲးဖိနီၤ, မၤသးမ့ၢ်ပၢ်ညၣ်ဃါ အထံတစဲးဖိန့ၣ်မး ပနအီၣ်ဝဲ ဆၢစဲးဖိနၤ, နတဲတၢ်သ့ တဲအီၣ်တၢ်သ့ ဃုအီၣ်တၢ်သ့လီၤဝဲန့ၣ်, ကိးလၢသရၣ်ဒုးတကမၣ်ဘၣ်. နကြၢးမၤအိၣ်ခံဂၤ, မၤတဂၤမးလူ မ့ၢ်မၤလၢကုချၢဘၣ်မၤဒံးတၢ်တဂၤ, အတဲလၢကွဲးသးလီၤနီၤ, အဝဲန့ၣ် အတဲလၢကွဲးတၢ်မုာ်မး. တဂၤမးလူတပှဲၤဘၣ်လီၤ မၤခံဂၤလၢ ကဘၣ်တီသံနီၤ, ပယဘၣ်သးအီၣ်လံဒုး, ညၣ်ဃါဒုးဘၣ်လၢဘူးကမံလံနီၤ, ကမံလီၤ. OK, ကွၢ်လီၤကွၢ်လီၤမူတကိး, ကဲ သ့ၣ်ဂၤတၢ်ဒိးလံ သ့ၣ်ဂၤတၢ်ဒိးလံ, တၢ်ဒိးတခါပကိးမတၤဒုးဒိးလဲၣ်, ဖးကၠံဒိးဒီးဖီသ့မုၣ်, ဖးကၠံဒိးဒီးဖီဃ့မုၣ်, လီၤကအိၣ်ဒံး တခါဒံး, လိၣ်လၢၤဘၣ်, လိၣ်လၢၤဘၣ်နီၤ, တမီၢ်န့ၣ်ဝံၤလံနီၤ, တၢ်ဒိးခါဘၣ်ဆူလၢအါကတၢၢ်လၢတၢ်ယဲၢ်ကျါနီၤ, တၢ်ယဲၢ်ဒုးနၢမူကမး, ညၣ်တၢ်ဟိညၣ်, ညၣ်ဖိယဲၢ်ဝံၣ်ခဲလၢာ်လီၤ, ဝဲတၢ်ယဲၢ်လီၤ, ပျီညၣ်မ့ၢ်တလဲၤညၣ်ယဲၢ်. OK OK, မ့ၢ်လီၤလၢမီခီမးန့ၣ် ပကဒိပျးန့ၢ်သုတဝီဒီး. ဝဲမၤကၢ်နၤလီၤ. ပှၤဃးလီၤဘၣ်ဆၣ်လံ, ဆိကမိၣ်ဒ်အံၤသၣ်လီၤလံ, အဝဲန့ၣ်တကၠိၢ်ဖိကဘၣ်လီၤလၢမီခီပူၤလီၤ. ဘၣ်မၤမံအီၤမး, ဘၣ်မၤမံအီၤနီၤ, ဘၣ်မၤမံသိးဖိသၣ်န့ၣ်ဧါ, မိၢ်မိၢ်ဧၢ တၢ်ခံလံ, ယခွါကၠီဃဲ ယခွါကၠီဃဲလၢ ဘၣ်လဲၤဃုအီၣ်ဒီးတၢ်ဒိးလၢအီၣ်ဒီးတၢ်ယဲၢ်, အိၣ်လီၤဒူၣ်, ဖိလွံၢ်ဒီး ဖိသံဒီး နွံဒီး ကွၢ်တမၤလ့မၤဘၣ်, ယသးပာ်ဒံးဧါ, အလၢန့ၣ်ကတၢ်ခါတၢ် ခါနဝ့ၤသံအီၤန့ၣ် သိၣ်သံသိ တၢ်ခါအံၤတထံၣ်လီၤလၢၤဘၣ်, ပာ်လံမးလၢမူကတိၤပူၤ, အဝဲမ့ၢ်ဆူလီၤခံဘိၣ်န့ၣ်, တိၢ်ဝဲဒၣ်လၢ ပှၤညၣ်ကျါ ဝံၤ တခါဒုးစးထီၣ်အီၣ်ဝဲလံနီၤ, ယမ့ၢ်ယခွါကၠီဃဲဝဲလၢယခွါကၠီခါအီၣ်ဆိဝဲဒၣ်, တၢ်ယဲၢ်သံသိလီၤန့ၣ်, တမၤမံဘၣ် အီၣ်ဝဲအီၣ်ဝဲဒၣ်ဘုၣ်ဒီးသံသိလီၤ, နအီၣ်တမီမး, မၤလၢဖိလံဒီး, မ့ၢ်ဝဲလဲၣ်နၤ မၤဒ် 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 မၤဒ်, မၤဒ်, တုၤလၢယကၠီခါတဲဝံၣ်ဒီး ကဘၣ်ဝံၣ်လီၤ. နကဘၣ်မၤထီၣ်ယဲၢ်မ့ၢ်ဧါ, ဘၣ်လၢအပူၤယဲၢ်ယဲၢ်နီၤ, ဖိလံဒီးတၢ်ယဲၢ်သံသိနတဲဖီဧါ, လီၤညါလီၤ တၢ်ခါ, လီၤ ညါဖးကၢ, လၢကီၢ်ချၢလၢကီၢ်အမဲရကၤအိၣ်ယၤ ဖိလံဒီး, မ့ၢ်ဘၣ်လီၤနၤ, နတၢ်ခါလၢကၠီသူၣ်ညါလီၤ, အိၣ်, မၤမၤ ဝဲတီၢ်ကိၢ်သးဒီး ပာ်လီၤဖံနီၤ, အကွံမး, ပသရၣ်တအိၣ်ဘၣ်, ပသရၣ်တအိၣ်ဘၣ် ယၤမ့ၢ်န့ၣ်, သီခါအိၣ်, သီခါယၤမ့ၢ်န့ၣ်, ညါကီၢ်လ့ၣ်နီၤ ညါကီၢ်လ့ၣ်ချီဆံး, သီခါလၢ သီခါန့ၣ် အဝဲနုာ်ဝဲသီခါတပၤ ယဆိကမိၣ်လၢပနုာ်ဝဲ, သီခါတိၢ်, အမံၤလၢသီခါတၢ်လီၤ. တၢ်နကမၤဒ်လဲၣ် အံၤ, ဘၣ်မၤမနုၤ, ပှၤလၢအအီၣ်တၢ်ယဲၢ်သံတဝံၣ်ဘၣ်, သံသိတဝံၣ်ဘၣ်ဝဲဒၣ်ဟီဒီး, အီၣ်ဝံၤမး, အဃိသတးန့ၣ် ပှၤလၢအအီၣ်တဝံၣ်ဘၣ်ဃီဒီး ဘၣ်မၤန့ၢ်အီၤ, အမၤမံထီၣ်စဲးဖိနီၤ, အမၤမံထီၣ်, ယၤနာ်က့ ယအီၣ်သံသိတဝံၣ်ယဘၣ်ယဲ, တၢ်ကွၢ်ဒီးဘၣ်ပိာ်လီၤ, အီၣ်န့ၣ်အီၣ်ဝံၤ ဘၣ်ဆၣ်, အဝဲတၢ်ဘၣ်ယိၣ်အိၣ်ယဲ, နပျံၤလၢ တၢ်သံဒိၣ်ကဟဲအိၣ်ဆိယဲန့ၣ် နီၢ်ကီၢ်န့ၣ် နမၤလီၤဒီး အဝဲအယဲၢ်နဲနဲတခွဲးနီၤ, အဝဲသံယိၣ်လဲၤယီၣ်လဲၤဃါ, မ့ၢ်ဧါ, ယလိၣ်မၤဘၣ်, ယခွဲးမံအဂီၢ်န့ၣ် ယကခွဲးမံအီၤလီၤန့ၣ် ယကလူလီၤသံခိၣ်ထံတခွဲးမး, တၢ်ယဲၢ်ကပူၤန့ၣ်, အကဝံၣ်ယလဲၣ် ဆိကမိၣ်သးနီၤ, ဝံၣ်ဒိၣ်မး ယမၤအီၣ်ဘၣ်လံ, တၢ်ဘျုး, အဝဲတၢ်ဝံၤကုသးလီၤ အဝဲဝဲဒၣ် မ့ၢ်ဝဲဒၣ်သရၣ်မုၣ်လါစ့ဖီဟးမူကတိၢ်နီၤ, လါစ့ဖီမူကတိၢ်, မ့ၢ်ဝံၤယၤအံၤ နအီၣ်ပၠးတမီလံမ့ၢ်ဧါမကီး, အဝံၤဝဲ, အဝံၤဧါ, အတၢ်ကစၢ်ဒိၣ်တၢ်ဂ့ၤယဲဒၣ် တၢ်ဃိဒီးအမိၢ်တိၢ်ကဘၣ်ဝံၣ်မး, အကစၢ်ထံၣ်ဘၣ်လၢညါလၢတၢ်မိၢ်မး, အလၢဒိၣ်လဲၣ်, ကစၢ်သ့မၤဘူၣ်န့ၣ် ဘၣ်တ့ၢ်စိၣ်ယၤလီၤ, အခီပညီနထံၣ်လၢ မဲၢ်ကီးကီးမဲၢ်နၤ ဒိၣ်တၢ်ဂ့ၤနီၣ်လၢ video ပူၤန့ၣ်ယဲန့ၣ်, ဒိၣ်ဝဲ, ကွၢ်ဝဲဟ့ၣ်လီၤယၤဒီး coffee တဘိသးခု, အ coffee အိၣ်န့ၣ် အိၣ်ပလီၢ်န့ၣ်, မ့ၢ်ဧါ, okay okay, coffee ယါန့ၣ် လါစ့ဖီယသးဂ့ၤမးကွၢ်, နဟးပိာ်ခံန့ၣ် အဝဲဟ့ၣ်လုၢ်အီၣ်နၤလဲၤလိာ်လၢနကမဲာ်ဆှးက့ၤဟီဒီး, ကိးညါလၢဖးကျးအုၣ်တဟဲမး, ဖးကျးအုၣ်မ့ၢ်ဟဲဒီး ဘၣ်အံၣ်လိာ်သးဒီးယၤတၢ်လီၤ, ဖးကျးအုၣ်ကဲးယဲၢ်နကဲးယဲၢ်န့ၣ်, ဖးကျးအုၣ်န့ၣ် ကိးညါလၢအီၣ်ညၣ်အုၣ်တဝံၣ်ဘၣ်, ဘၣ်လၢ ကၠီသီခါန့ၣ်ဒီး လီၤတံၢ်ယၤနီၤ, အညၣ်အုၣ်ထံယၤ, ညၣ်အုၣ်ထံ, အီၣ်မ့ၢ်ဆူၣ်အီၣ်မ့ၢ်ဆူၣ်အီၣ်, ဟဲအီၣ်လၢသရၣ်ဒၢန့ၣ်ယၤ ဒၢးယဲၢ်နီၤ အီၣ်ဝံၤဝဲလီၤ. နီၢ်ကီၢ်မ့ၢ်တၢ်လဲၤအီၣ်မ့ၤလၢသရၣ်မုၣ်လါစ့ဖီဟံၣ်, တဘျီလဲၤဃ့အီၣ်တဘူၣ်ဘၣ်, ဘၣ်ဃု, ဘၣ်ဃုတၢ်ဆၢကတီၢ်, အဝဲန့ၣ် မုာ်, အဘိလီၤ, မုၢ်ယသ့ၣ်ညါတၢ်အံၤ ယမၢထီၣ်ဒီးအဟံၣ်ပူၤဒံးဘၣ် ထံၣ်ဝံၣ်ဝဲ ပမ့ၢ်လဲၤ မ့ၢ်မၤသးလဲၤအီၣ်ယဲန့ၣ်န့ၣ် ဘၣ်မၢလီၤဒီးကၠီလီၤယဲန့ၣ်, ဟဲလီၤအီၣ်မ့ၤဘၣ်, ဘၣ်မၢလီၤ, ဟဲကၠီလီၤယဲန့ၣ်, ဟဲအီၣ်မ့ၤ ဝံၣ်ဂ့ၤမး ဖဲသရၣ်မုၣ်လါစ့ဖီဟံၣ်န့ၣ် ယၤအံၤလီၤ, တၢ်ယံၤလီၤဒီးကၠီလီၤအဲၣ်ဘံယဲ, ဝံၣ်မ့ၢ်ယၤကၠီလဲၣ်, အီၣ်မ့ၤဝံၣ်တၢ်တခါအမံၤအမံၤနီၤ, အဝဲဒၣ်ညၣ်ဖိယဲၢ်အမံၤ, ဒီးဟဲဆိထံကသူထံ, အိၣ်ဒၣ်တၢ်ပှဲၤအံၤလီၤ နမၤအီၣ်တၢ်အါလၢ နအီၣ်တလၢတကၠီလၢၤဘၣ် တၢ်လၢသရၣ်ဒဲမံၤဧါ, အတူၢ်ယဲၢ်ပူၤန့ၣ်, တၢ်အီၣ်အိၣ်ဒီဒူၣ် ယအဲၣ်ဒိးအီၣ်က့ၤလၢတၢ်ဒိးတၢ်လၢ်တၢ်လၢကစၢ်ဘၣ်သးတ့အီၣ်နီၤ, လဲၤသးဒ်န့ၣ်, bye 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 တၢ်ခါကဲဖိ, bye ခါမး.